အဆၢဒိၣ် 10 အဆၢဖိ 7, တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤ. မ့မ့ၢ်ပှၤတတီတလိၤအမံၤကအုၣ်ကကျၢ်လီၤ. တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤ. မ့မ့ၢ်ပှၤတတီတလိၤအမံၤကအုၣ်ကကျၢ်လီၤ. လံာ်စီဆှံခံတီၤတတီၤ လံာ် 2 တံၤမသ့း အဆၢဒိၣ် 1 အဆၢဖိ 7, လံာ် 2 တံၤမသ့း အဆၢဒိၣ် 1 အဆၢဖိ 7, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသုတမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢ သးသုတမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. အဆိကတၢၢ်စံးဘျုးက့ၤကစၢ်ယွၤဒိၣ်မး, မ့ၢ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ, ကစၢ်ယွၤပာ်မူန့ၢ်ယၤ လၢပှၤမူသ့ၣ်တဖၣ်အကျါ, ဒီးစံးဘျုးက့ၤယွၤလၢတဂီၤညါအံၤ ယဆၢထၢၣ်ဘၣ်လၢသုဝဲဒၣ်သ့ၣ်တဖၣ်အမဲာ်ညါ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလီၤလီၤဆီဆီ စံးဘျုးယွၤလၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢကျဲးစၢးကရၢ ခိၣ်နၢ်သ့ၣ်တဖၣ် ဟ့ၣ်စိဟ့ၣ်ကမီၤလၢတနံၤညါအံၤ, လၢယကဘၣ်လုၢ်အီၣ်လုၢ်အီ, လၢယကဘၣ်စံးကတိၤဝဲဒၣ်ကစၢ်ယွၤကလုၢ်ကထါ ဒီးဟ့ၣ်ခီဟ့ၣ်နီၤလိာ်ပသး လၢတနံၤညါအံၤန့ၣ်လီၤ. စံးဘျုးက့ၤကျဲးစၢးကရၢခိၣ်နၢ်သ့ၣ်တဖၣ်လၢ ပာ်လုၢ်ပာ်ပှ့ၤယၤအဃိန့ၣ်လီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤန့ၣ်တက့ၢ်. အဆိကတၢၢ်ပဆၢဂ့ၤဆၢဝါလိာ်ပသးလီၤ. တနံၤညါအံၤ ပဝဲလၢဟဲပာ်ဖှိၣ်သးသ့ၣ်တဖၣ်, ပှၤလၢဟဲလၢကစၢ်ယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤလၢကစၢ်ယွၤန့ၣ်တက့ၢ်. တနံၤညါအံၤ မ့ၢ်မုၢ်နံၤလီၤလီၤဆီဆီ, မ့ၢ်မုၢ်နံၤမနုၤလဲၣ်နၤနီၤ, ပှၤလၢတသ့ၣ်ညါဘၣ်န့ၣ် အိၣ်စ့ၢ်ကီးဧါ. တနံၤညါအံၤ ဖုသရၣ်ယူဒၤသၣ်အမုၢ်နံၤလီၤ. ပှၤတနီၤနီၤန့ၣ် တပာ်သူၣ်ပာ်သးစ့ၢ်ကီးဘၣ်. ပဘၣ်စံးဘျုးကစၢ်ယွၤလီၤ. ပှၤဟီၣ်ခိၣ်ဖိ ပှၤခရံာ်ဖိတနီၤနီၤန့ၣ် အဲၣ်ဒိးဆၢတုၤလၢမုၢ်နံၤဝဲအံၤ မုၢ်နံၤလုၢ်ဒိၣ်ပှ့ၤဒိၣ်, ဘၣ်ဆၣ်သနာ်က့န့ၣ် လၢကစၢ်ယွၤအတၢ်အဲၣ်ဒိၣ်အဃိ တချုးန့ၢ်ဘၣ်. ပဝဲလၢဆ့ၣ်နီၤလၢတနံၤညါသ့ၣ်တဖၣ် ပဘၣ်စံးဘျုးယွၤလၢပချုးန့ၢ်ကဒီးသရၣ်ယူဒၤသၣ်အမုၢ်နံၤအသီတနံၤ, အသီတနံၣ်ကဒီးန့ၣ်လီၤ. ဒီးယတဲဒၣ်ဒ်အံၤ ယနီၣ်ထီၣ်ပဖု, ပဖုဖိကဲအဝဲတဲ, ပလဲၤအိၣ်သကိးအဝဲတဲပျးယၤ, သးတံၤသးသကိးအိၣ် တဘျုးဒံးတဘျုးဘၣ် တဲဝဲဒၣ်. အဝဲသ့ၣ်တဖၣ်န့ၣ် တဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါကၢ်သိးယၤဘၣ်. သနာ်က့န့ၣ် လဲၤပူၤကွံာ်က့ၤတဂၤ တဂၤ တဂၤ တဂၤ, မ့မ့ၢ်လၢယနီၢ်ကစၢ်ဒၣ်ယဲန့ၣ် ယဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, တကးဒံးဘၣ်န့ၣ် ယဘၣ်အီၣ်မ့ၤလၢပဲာ်လိ. ယတၢ်အိၣ်မူန့ၣ် ယအိၣ်မူဘၣ်ယံာ်ဒိၣ်န့ၢ်ဒံး ယတံၤသကိးသ့ၣ်တဖၣ်, အဃိန့ၣ်မ့ၢ်လၢကစၢ်ယွၤအဘျုးလီၤ. ပဖု မ့ၢ်ပှၤလုၢ်ဒိၣ်ပှ့ၤဒိၣ်, မ့ၢ်ပှၤလၢပာ်ဒိၣ်ကစၢ်ယွၤ, ဒီးယသ့ၣ်နီၣ်အတၢ်ကတိၤဝဲဖဲန့ၣ်လီၤ. ဒီးသရၣ်ယူဒၤသၣ်န့ၣ် တနီၤနီၤန့ၣ် ပကသ့ၣ်ညါအဂ့ၢ်အကျိၤလီၤ. ဒီးပဝဲတနီၤနီၤန့ၣ် ပတသ့ၣ်ညါအဂ့ၢ်အကျိၤဘၣ်. လၢအပူၤကွံာ် 2013 မ့တမ့ၢ် 2014, ယတၢ်သ့ၣ်နီၣ်မ့ၢ်တကမၣ်ဘၣ်. ဟီၣ်ခိၣ်ချၢဒီတဘ့ၣ် Christian အဖိအလံၤသ့ၣ်တဖၣ်, အဝဲသ့ၣ်တဖၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤတၢ်တိာ်လၢကမၤဝဲဒၣ်သရၣ်ယူဒၤသၣ်အနံၣ် 200 တၢ်သးခုကစီၣ်ပှဲၤဒီး ကမၤဝဲဒၣ်လၢအ့စ့လၢဝ့ၢ်တကူၣ်န့ၣ်, ဒီးကစၢ်ယွၤအဘျုးအဖှိၣ်အံၤလီၤ. ပှၤကစၢၢ်ခိၣ်ဖျိနၢ်တိၢ်နၢ်ကၢ်နၢၤကၢ်သိးယၤအံၤ လဲၤတုၤဝဲဆ့ၣ်နၤလၢဝ့ၢ်တကူၣ် လၢအ့စ့, ပလဲၤန့ၣ်မုာ်မး ပှၤမၤလၤကပီၤဝဲဒၣ်သရၣ်ယူဒၤသၣ်အမုၢ်နံၤ လီၤဘီလီၤမုၢ်လီၤ. လံာ်စီဆှံကၠိအဖျၢၣ် 40 ဒီး 50 ဟဲပာ်ဖှိၣ်သး ဒီးကမျၢၢ်အဂုၤအဂၤသ့ၣ်တဖၣ်, ဒီးပှၤတ့ထီၣ်ဝဲဒၣ်ဘျီတဖျၢၣ်န့ၣ် တပရံဘျီဘၣ်, တြီၢ်ပှၤကညီလၢအကထိတဖၣ်ကထိလီၤ. သနာ်က့န့ၣ် ကမျၢၢ် ပှၤလၢအဟဲမၤလၤကပီၤဒၣ်သရၣ်ယူဒၤသၣ်မုၢ်နံၤဝဲန့ၣ်န့ၣ် ဘၣ်တၢ်ခွဲးလီၤဝဲဒၣ်လွံၢ်ကရူၢ်, ဘၣ်တၢ်ခွဲးလီၤလွံၢ်ကရူၢ်, ထဲတကရူၢ်န့ၣ် ပလဲၤအီၣ်မ့ၤတကရူၢ်န့ၣ် ဘျီၣ်လၢအတြီၢ်ပှၤကညီလၢကထိန့ၣ် အဝဲပှဲၤလုာ်ကွံာ်, ဘၣ်လဲၤဒံးခံဝီ, တကရူၢ်လီၤန့ၣ် ဘၣ်လဲၤအီၣ်မ့ၤခံဝီ, နဆိကမိၣ်ပှၤကညီလွံၢ်ကရူၢ်န့ၣ် ကဘၣ်လဲၤပှဲၤဝီလဲၣ်. သနာ်က့န့ၣ် မ့မ့ၢ်ယၤန့ၣ် မ့ၢ်ဘၣ်လၢကရူၢ်နာ်က့န့ၣ် ယလဲၤအီၣ်မ့ၤလၢတၢ်မဲာ်ညါမးမးလီၤ. မ့ၢ်မၤလၢတၢ်လီၢ်ခံလၢဂုၤကီၢ်, အဃိန့ၣ်စံးဘျုးကစၢ်ယွၤလီၤ. ဒီးပက့ၤလီၤဒီးပထံၣ်ဘၣ်ဝဲဒၣ်ပှၤတ့ထီၣ်ဝဲဒၣ်သရၣ်ယူဒၤသၣ် အလၢၢ်ထူၣ် ဖးဒိၣ်ကံ ဂ့ၤဒိၣ်မး, ဒီးယဆၢမုၢ်လၢ်လၢ သုဝဲသ့ၣ်တဖၣ် ယဆၢမုၢ်လၢ်လၢသုဝဲသ့ၣ်တဖၣ်န့ၣ် သုကက့ၤထံၣ်ဘၣ်တၢ်ဝဲန့ၣ်မ့ၢ်နီၤ, တၢ်လုၢ်ဒိၣ်ပှ့ၤဒိၣ် လၢမ့ၢ်ဝဲဒၣ်သရၣ်ယူဒၤသၣ်အလၢၢ်ထူၣ်န့ၣ်လီၤ. ဒီးယက့ၤလီၤဒီးယထံၣ်ဘၣ်လီၤကမၢလီၤကမၣ်ဒိၣ်မး, ဒီးယပာ်ကဖၢလၢယသးလၢ ယလဲၤတုၤဘၣ်စ့ၢ်ကီးလၢ ဝ့ၢ်တကူၣ်န့ၣ်လီၤ. လဲၤလၢဝ့ၢ်တကူၣ်ဒီး ပှၤလဲၤဟးယံၤပှၤလၢပှၤတဲအဖိစၢ်သမီလၢ ဒီးပှၤကစၢၢ်ခိၣ်လဲၤလၢဝ့ၢ်သ့ၣ်ညါတလီၤယၤ, ပလဲၤတနီၤနီၤန့ၣ် ဟးထီၣ်တၢ်လ့ၤကါတကူၣ်ဘၣ် ဘၣ်ခီကျဲတံၢ်တွံၢ်လီၤသးတကဲလၢမ့ၣ်အူ ပျံၤတၢ်ဖုးတၢ်, သနာ်က့န့ၣ် လၢကစၢ်ယွၤအဘျုးအဖှိၣ်ဒီး ပလဲၤခီဖျိဘၣ်ပလဲၤဒီး ဟဲက့ၤဘၣ်ဂ့ၤဂ့ၤ ပစံးဘျုးကစၢ်ယွၤလီၤ. ဒီးတနံၤညါန့ၣ် ပစံးဘျုးက့ၤယွၤလီၤ. ပချုးန့ၢ်ကဒီးသရၣ်ယူဒၤသၣ်အမုၢ်နံၤ လီၤလီၤဆီဆီတနံၤကဒီး ဒီးတနံၤညါစ့ၢ်ကီးန့ၣ် ပမၤလိဒၣ်ကစၢ်ယွၤကလုၢ်ကထါ ပဒုးနၢ်ဟူလိာ်ပသးလၢ လံာ်စီဆှံခံတီၤ, လံာ်စီဆှံတၢတီၤန့ၣ် ကတိၤဒိ 10 အဆၢဖိ 7 န့ၣ် စံးဝဲဒၣ်, တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤလီၤ. မ့မ့ၢ်ပှၤတတီတလိၤန့ၣ် အမံၤကအုကကျၢ်လီၤ. ပဝဲဒၣ်ပှၤခရံာ်ဖိ ပဝဲဒၣ်ပဒိးကိးလီၤသးလၢမ့ၢ်ဝဲဒၣ်ကစၢ်ယွၤအခ့အပှၤ လၢမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပသ့ၣ်နီၣ်ထီၣ်က့ၤပှၤတီပှၤလိၤ, ပသ့ၣ်နီၣ်ထီၣ်က့ၤမၤထူရၤ လၢမ့ၢ်ဝဲဒၣ်ပဖုဖးဒိၣ်လၢမ့ၢ်ဝဲဒၣ်သရၣ်ယူဒၤသၣ်န့ၣ် တကမၣ်လၢပဝဲဒၣ်သ့ၣ်တဖၣ်အဂီၢ်ဘၣ်. ဘၣ်မနုၤအဃိလဲၣ်, မ့တမ့ၢ်လၢဖုဖးဒိၣ်လၢမ့တမ့ၢ်လၢသရၣ်ယူဒၤသၣ်ဝဲအံၤအဃိဘၣ်န့ၣ် ပဝဲဒၣ်ယွၤအဖိအလံၤသ့ၣ်တဖၣ်န့ၣ် တမ့ၢ်လၢပကဒိးန့ၢ်ဘၣ်တၢ်ကပီၤ, တမ့ၢ်လၢပကထံၣ်သ့ၣ်ညါဝဲဒၣ်ကစၢ်ယွၤဘၣ်. ခီဖျိလၢသရၣ်ယူဒၤသၣ် အတၢ်စူၢ်ကီၢ်ပယီၤအဃိသတးဒီး ပဒိးန့ၢ်ဘၣ်က့ၤတၢ်သးခုကစီၣ်အဝဲန့ၣ် ပဘၣ်စံးဘျုးက့ၤစ့ၢ်ကီးပသရၣ်ယူဒၤသၣ်ဒီး ပဘၣ်စံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဒီးလံာ်စီဆှံခံတီၤတတီၤ, 2 တံၤမသ့း အဆၢဒိၣ် 1 အဆၢဖိ 7, လံာ်စီဆှံတတီၤန့ၣ် ပာ်ဖျါထီၣ်ဝဲဒၣ်လၢ စီၤပီလူး ကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်စီၤတံၤမသ့း, ဖဲစီၤတံၤမသ့း ဖဲအဝဲအိၣ်မူဒံးဝဲလၢစိၤဆၢကတီၢ်ဖဲန့ၣ်အဆၢကတီၢ်န့ၣ် လၢအတၢ်ဘၣ်လၢအဝဲ ဘၣ်ဂဲၤဆၢထၢၣ်လၢတၢ်ကဲခိၣ်ကနၣ်လၢစိၤဆၢကတီၢ်ဖဲန့ၣ် တၢ်တၤတၢ်ဒီးပှၤခရံာ်ဖိ, တၢ်လၢကမၤလီၤဆံးမၤလီၤစှၤပှၤခရံာ်ဖိ, တၢ်လၢကမၤဟးဂူာ်မၤဟးဂီၤပှၤခရံာ်ဖိသ့ၣ်တဖၣ်န့ၣ် အိၣ်ဝဲအါမးလၢစိၤဆၢကတီၢ်ဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် စီၤပီလူးအဝဲမ့ၢ်အိၣ်ဘၣ်လၢတၢ်ကွၢ်ဆၢၣ်မဲာ်လၢဃိာ်ပူၤဆၢကတီၢ်သနာ်က့န့ၣ် ထီဘိန့ၣ် အဝဲကွဲးဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ပှၤလၢအိၣ်လၢခိသ့ၣ်တဖၣ်, လီၤလီၤဆီဆီဒီးအဝဲကွဲးဟ့ၣ်ဂံၢ်ဘါက့ၤဝဲဒၣ်စီၤတံၤမသ့း လၢအတၢ်ကကဲခိၣ်ကဲနၢ်လၢခါဆူညါ, ဒီးအတၢ်ကဲခိၣ်ကဲနၢ်လၢခဲခဲအံၤန့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်ဧၢ, ပဖုသရၣ်ယူဒၤသၣ်အတၢ်အိၣ်မူ လၢပှဲၤဒီးကစၢ်ယွၤအလၤကပီၤလီၤ. လၢတၢ်န့ၣ်အဃိန့ၣ် ပကမၤလိသကိးဒၣ် ဖုသရၣ်ယူဒၤသၣ်အတၢ်အိၣ်မူသၢမံၤ လၢပှဲၤဒီးယွၤအစိကမီၤ. တၢ်တၢတၢတမံၤန့ၣ် သးလၢပှဲၤဒီးတၢ်စိတၢ်ကမီၤ, သးလၢအပှဲၤဒီးတၢ်စိတၢ်ကမီၤ. ဖုသရၣ်ယူဒၤသၣ် ဖဲအဝဲဟးထီၣ်လၢအကီၢ်, ဒီးဟဲတုၤဆူကီၢ်ပယီၤလၢကဘီသန့အဆၢကတီၢ်န့ၣ်, တၢ်တၢတၢတခါလၢအဝဲထံၣ်ကၠိဝဲန့ၣ် ထံၣ်ကၠိဝဲလၢမနုၤလဲၣ်. အဝဲထံၣ်ကၠိဒၣ်လၢ ကဘီသန့အပူၤန့ၣ် အိၣ်ဒၣ်လၢဃိာ်သ့ၣ်တဖၣ်လီၤ. ဖဲန့ၣ်အဆၢကတီၢ် အဝဲဆိကမိၣ်ထီၣ်လၢသးပူၤန့ၣ် ကီၢ်ဝဲအံၤန့ၣ် တမ့ၢ်ကီၢ်လၢအသ့ၣ်ညါက့ၤကစၢ်ယ့ၣ်ၡူးခရံာ်, တမ့ၢ်ကီၢ်လၢအသ့ၣ်ညါဝဲဒၣ်တၢ်အုၣ်က့ၤခီၣ်က့ၤအကျဲဘၣ်. အဝဲန့ၣ်မ့ၢ်မူဒါဖးဒိၣ်တခါလၢယကဘၣ်မၤဒီးဒုးထံၣ်ဒီးသ့ၣ်ညါက့ၤပှၤသ့ၣ်တဖၣ်လၢကစၢ်ယွၤအတၢ်အုၣ်က့ၤခီၣ်က့ၤအကျဲန့ၣ်လီၤ. ဒီးတဘျီဃီန့ၣ် ဖုသရၣ်ယူဒၤသၣ်န့ၣ် ပာ်လီၤသးကျၢၤမုၢ်စု, ဒီးအိၣ်ဒီးသးလၢအပှ့ၤဒီးတၢ်စိတၢ်ကမီၤအဃိသတးဒီး, တၢ်သးခုကစီၣ်သ့ၣ်တဖၣ်န့ၣ် မူထီၣ်ဝဲ ဒီးတချုးလၢအဝဲကစးထီၣ်မၤဝဲဒၣ်တၢ်သးခုကစီၣ်ဒံးဘၣ်န့ၣ်, နဆိကမိၣ်ပျၢ်, ဆိကမိၣ်ကွၢ်ပျၢ်ဝဲ, တၢ်ကီတၢ်ခဲဖးဒိၣ်လၢအဂီၢ်န့ၣ် အိၣ်ဝဲ လၢကျိာ် တဒ်သိးလိာ်သးဘၣ်, အဝဲအံၤဒီးအကျိာ်တမျိုး, ဒီးလဲၤတုၤလၢကီၢ်ပယီၤဒီးကျိာ်တမျိုး, ဒီးတၢ်ဆဲးတၢ်လၤ, ဒီးတၢ်အီၣ်တၢ်အီ, ဒီးတၢ်အိၣ်ဆူၣ်အိၣ်ချ့ တၢ်ကူစါယါဘျါသ့ၣ်တဖၣ်န့ၣ်, တဒ်သိးလိာ်သးလၢအထံအကီၢ်ဘၣ်. သနာ်က့န့ၣ် အဝဲမ့ၢ်ပှၤတဂၤလၢဘါထုကဖၣ်တၢ်လၢကစၢ်ယွၤ, ဃ့တၢ်အဲၣ်ကူၣ်လၢကစၢ်ယွၤ, ဃ့တၢ်စိတၢ်ကမီၤလၢကစၢ်ယွၤအဃိသတးဒီး အဝဲဂုာ်ကျဲးစၢးမၤလိဝဲဒၣ်ဘၣ်ဃးဒီး ပယီၤအကျိာ်သ့ၣ်တဖၣ် ဒ်သိးဒီးကစံၣ်တဲၤတဲလီၤတၢ်လၢပယီၤကျိာ် ဒ်သိးဒီးပှၤနၢ်ကပၢၢ်အီၤကသ့အဂီၢ်န့ၣ်, အဝဲဂုာ်ကျဲးစၢးဝဲသပှၢ်ကတၢၢ်န့ၣ်လီၤ. အဝဲဂုာ်ကျဲးစၢးသပှၢ်ကတၢၢ်ဒီး တကးဒံးဘၣ်န့ၣ် တုၤလၢခံန့ၣ် အဝဲကွဲးထီၣ်ဖိက့ၤဝဲဒၣ် လံာ်စီဆှံလၢပယီၤကျိာ်, ဒီးတုၤလီၤလၢမုၢ်မဆါတနံၤညါစ့ၢ်ကီးန့ၣ် ပဝဲဒၣ်လၢအဖးကလီၤဝါဒီးဖးပယီၤဘၣ်အီၤသ့ၣ်တဖၣ်န့ၣ်, လၢကစၢ်ယွၤအဘျုးအဖှိၣ် လၢကစၢ်ယွၤအစိကမီၤအဃိသတးဒီး ပဒိးန့ၢ်ဘၣ်ဒၣ်လံာ်စီဆှံလၢပှၤကညီကျိာ် အဝဲန့ၣ်မ့ၢ်ဝဲဒၣ်ဖုသရၣ်ယူဒၤသၣ် လၢလၢပှဲၤဒီးကစၢ်ယွၤတၢ်စိတၢ်ကမီၤအဃိသတးဒီး အဝဲမၤတၢ်သ့ခဲလၢာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တၢတၢတမံၤလၢမ့ၢ်ဝဲဒၣ် ဖုသရၣ်ယူဒၤသၣ် သးလၢအပှဲၤဒီးတၢ်စိတၢ်ကမီၤ, တၢ်ခံမံၤတမံၤ သးလၢအပှဲၤဒီးတၢ်အဲၣ်တၢ်ကွံ သးလၢအပှဲၤဒီးတၢ်အဲၣ်တၢ်ကွံ, ဖဲဖုသရၣ်ယူဒၤသၣ်မၤတၢ်သးခုကစီၣ်အဆၢကတီၢ်န့ၣ် ကီၤလၤဒီးပယီၤသ့ၣ်တဖၣ်န့ၣ် တၢ်ဘၣ်တၢ်သဘံၣ်သဘုၣ်သ့ၣ်တဖၣ်န့ၣ် အိၣ်ထီၣ်ဝဲ, တၢ်ဒုးတၢ်ယၤ တၢ်မၤသံမၤအီသ့ၣ်တဖၣ်န့ၣ် အိၣ်ထီၣ်ဝဲလီၤ. ပှၤကီၤလၤ ပှၤကီၤလၤဝါဖိသ့ၣ်တဖၣ်န့ၣ် တနီၤနီၤန့ၣ် အဝဲသ့ၣ်ဟဲလၢကီၢ်ပယီၤ, သနာ်က့ ခီဖျိလၢတၢ်ပျံၤတၢ်ဖုးအဃိသတးဒီး အဝဲသ့ၣ်တဖၣ်န့ၣ် က့ၤဒၣ်က့ၤလၢအထံအကီၢ်, က့ၤဒၣ်က့ၤလၢတၢ်အိၣ်တၢ်ဆိးအလီၢ် မ့မ့ၢ်ဖုသရၣ်ယူဒၤသၣ်န့ၣ် ခီဖျိလၢတၢ်အဲၣ်ဘၣ်ဝဲဒၣ်သးသမူ လုၢ်ဒိၣ်ပှ့ၤဒိၣ်လၢအအိၣ်ဒံးလၢတၢ်ခံးတၢ်နၤသ့ၣ်တဖၣ်အကျါအဃိသတးဒီး ဖုသရၣ်ယူဒၤသၣ်န့ၣ် ပာ်လီၤသးကျၢၤမုဆူလီၤ. သးကမၤကစၢ်ယွၤတၢ်ဖံးတၢ်မၤ, သးကမၤဝဲဒၣ်တၢ်သးခုကစီၣ်ဝဲတုၤလၢ တၢ်ဟံးထီၣ်က့ၤသးသမူတစုလီၤ. ဖုသရၣ်ယူဒၤသၣ်လၢအသးပူၤန့ၣ် အိၣ်ဒံးဒီးတၢ်အဲၣ်တၢ်ကွံ, တၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ပဝဲဒၣ်သ့ၣ်တဖၣ်ဒီး ပဆိကမိၣ် ပတကဲထီၣ်ပှၤခရံာ်ဖိဘၣ်, ပကဲစ့ၢ်ကီးတၢ်စူၢ်တၢ်နာ်လၢအဂုၤအဂၤစ့ၢ်ကီးလီၤ. အဃိန့ၣ် ခီဖျိလၢဖုသရၣ်ယူဒၤသၣ် အသးပူၤအိၣ်ဒံးဒီးတၢ်အဲၣ်တၢ်ကွံအဃိသတးဒီး မၤဝဲဒၣ်ဂ့ၤကတၢၢ်, ဒီးတကးဒံးဘၣ်န့ၣ် လၢအတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲလၢမ့ၢ်ဝဲဒၣ် အမါ တၢ်ဆူးတၢ်ဆါအီၣ်ဒီးအမါသံဝဲ, သနာ်က့န့ၣ်သးတဒ့ဒီဘၣ်, ပာ်လီၤသးကျၢၤမုဆူလၢကစၢ်ယွၤအတၢ်ဖံးတၢ်မၤအပူၤ, တုၤလၢအသံတစု, ဖုသရၣ်ယူဒၤသၣ်န့ၣ် အသံသနာ်က့န့ၣ် အသွၣ်ခိၣ်အိၣ်ဧါ, အသွၣ်ခိၣ်တအိၣ်ဘၣ်. ဘၣ်တၢ်လဲၤတၢၤအီၤလၢပီၣ်လဲၣ်ပူၤ, ကဲထီၣ်မၤထိရၤဒ်သိးဒီးဖိခီၣ်ခိၣ်စီၤဘးအူကၠံအသိးန့ၣ်လီၤ. ဟ့ၣ်လီၤသးလၢသူၣ်လၢသးနီၢ်နီၢ်လီၤ. သွၣ်ခိၣ်တအိၣ်ဘၣ်. ဖိခီၣ်ခိၣ်စီၤဘးအူကၠံ ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်လၢနီၢ်ခိ အသွၣ်ခိၣ်တအိၣ်ဘၣ်. မ့ၢ်မၤထိရၤလုၢ်ဒိၣ်ပှ့ၤဒိၣ်လီၤ. အဃိန့ၣ် ပဘၣ်စံးဘျုးစ့ၢ်ကီးဖုသရၣ်ယူဒၤသၣ်လၢ အိၣ်ဒံးဒီးသးလၢ အအိၣ်ဒီးတၢ်အဲၣ်တၢ်ကွံ, ဒီးသူၣ်ကညီၤသးကညီၤဒံးသးသမူလၢအလီၤမၢ်, ဒီးဒုးထံၣ်က့ၤသးသမူလၢတထံၣ်က့ၤတၢ်သ့ၣ်တဖၣ်လၢကစၢ်ယွၤ လၢတၢ်အုၣ်က့ၤခီၣ်က့ၤကျဲအဃိသတးဒီး မုၢ်မဆါတနံၤအတၢ်သးခုကစီၣ်သ့ၣ်တဖၣ်န့ၣ် ရၤလီၤအသး, ဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ထံၣ်က့ၤတၢ်အုၣ်က့ၤခီၣ်က့ၤအကျဲ ခီဖျိလၢဖုသရၣ်ယူဒၤသၣ်အဃိန့ၣ် ပတဲသ့စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ခံမံၤတမံၤ လၢမ့ၢ်ဝဲဒၣ်သးလၢအလၢပှဲၤဒီးတၢ်အဲၣ်တၢ်ကွံန့ၣ်လီၤ. ဒီးတၢ်သၢမံၤတမံၤ ဒီးအကတၢၢ်တမံၤန့ၣ် သးလၢအလၢပှဲၤဒီးတၢ်သူၣ်ဂၢၢ်သးကျၢၤ, သးလၢအလၢပှဲၤဒီးတၢ်သူၣ်ဂၢၢ်သးကျၢၤ. နမၤတၢ်သးခုကစီၣ်န့ၣ် တညီဘၣ်. နကဘၣ်ကွၢ်ဆၢၣ်မဲာ်ဒီးတၢ်အါမံၤ, နကဘၣ်ကွၢ်ဆၢၣ်မဲာ်ဒီးနဟံၣ်ဖိဃီဖိ, နကဘၣ်ကွၢ်ဆၢၣ်မဲာ်ဒီးနတံၤနသကိး, နကဘၣ်ကွၢ်ဆၢၣ်မဲာ်ဒီးနတၢ်အိၣ်ဖှိၣ်ဖိ, နကဘၣ်ကွၢ်ဆၢၣ်မဲာ်ဒီးတၢ်ကလုာ်ကလုာ်, နကဘၣ်ကွၢ်ဆၢၣ်မဲာ်ဒီးမုၣ်ကီၤလံၢ်အတၢ်လ့ပစီအိၣ်ဝဲအါမး လၢနတၢ်အိၣ်မူပူၤလီၤ. နမ့ၢ်တအိၣ်ဒီးသးလၢအအိၣ်ဒီးတၢ်သူၣ်ဂၢၢ်သးကျၢၤ, နမ့ၢ်တအိၣ်ဒီးသးလၢအအိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤဘၣ်န့ၣ်, နမၤနၢၤမုၣ်ကီၤလံၢ်တၢ်လ့ပစီတသ့တန့ၢ်လ့ၤတက့ၢ်ဘၣ်. ပှၤမၤတၢ်သးခုကစီၣ်လၢညါလၢအပူၤကွံာ်သ့ၣ်တဖၣ်န့ၣ် လဲၤမၤတၢ်သးခုကစီၣ်န့ၣ်, ပှၤခရံာ်ဖိတအိၣ်နီတဒူၣ်ဘၣ်. ကဘၣ်မၤဒ်လဲၣ်, ကဘၣ်သူၣ်လီၤတၢ်အိၣ်မူဒ်လဲၣ်, ကဘၣ်မၤဒ်လဲၣ်. အဝဲသ့ၣ်တသ့ၣ်ညါဘၣ်. သနာ်က့န့ၣ် ဃ့တၢ်ဟ့ၣ်ကူၣ်လၢကစၢ်ယွၤလီၤ. ဃ့တၢ်ဟ့ၣ်ကူၣ်လၢကစၢ်ယွၤ. ဒီးပနၢ်ဟူဘၣ်က့ၤလၢမုၢ်မဆါတနံၤညါအံၤ, တၢ်လီၢ်တနီၤနီၤလၢ အတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒံးဘၣ်သ့ၣ်တဖၣ်ဘၣ်န့ၣ်, အါတက့ၢ်ခဲခဲန့ၣ် ပထံၣ်ဘၣ်လၢ မ့ၢ်တခဲလၢာ်သနာ်က့န့ၣ်, 5700 ဒူၣ်န့ၣ် အဝဲသ့ၣ်တဖၣ်န့ၣ် စူၢ်က့ၤက့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. ခီဖျိလၢပှၤမၤတၢ်သးခုကစီၣ်သ့ၣ်တဖၣ်န့ၣ် အိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤ, အိၣ်ဒီးသးလၢအဂၢၢ်အကျၢၤအဃိသတးဒီး တၢ်မူထီၣ်ဂဲၤထီၣ်သ့ၣ်တဖၣ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ်. ယတဲညီနုၢ်လီၤ. သရၣ်တဂၤ လဲၤမၤတၢ်သးခုကစီၣ် လၢတလးကူၣ်ကျါ, တလးကူၣ်ကျါ ယလဲၤဘၣ်ယ့ၤ, ပှၤသ့ၣ်တဖၣ်န့ၣ် ပှၤဖံးလူၤပူၤယ့ၢ်လီၤ. တညီအါလၢကဲစီၤအံၤဘၣ်ဝဲဒၣ်န့ၣ်, သနာ်က့န့ၣ် သရၣ်တဂၤန့ၣ် လဲၤမၤတၢ်သးခုကစီၣ်လီၤ. ပှၤခရံာ်ဖိတနီၤဒူၣ်ဘၣ်. နလဲၤမၤတၢ်သးခုကစီၣ် ကကဲထီၣ်တၢ်ကီတၢ်ခဲ, သနာ်က့န့ၣ် သရၣ်န့ၣ် ဘါထုကဖၣ် ဃ့တၢ်ဟ့ၣ်ကူၣ်လၢကစၢ်ယွၤလီၤ. လၢပှၤတလးကူၣ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ကူၣ်အၢကူၣ်သီ, အိၣ်ဒီးသးလၢကမၤသံဝဲဒၣ်သရၣ်ဝဲန့ၣ်လီၤ. ဘၣ်မနုၤအဃိလဲၣ် တအဲၣ်ဒိးဝဲဒၣ်လၢ တၢ်ဘူၣ်တၢ်ဘါအဂုၤအဂၤန့ၣ် ကဟဲနုာ်ဆူအတၢ်လီၢ်တၢ်ကျဲဘၣ်. အဲၣ်ဒိးမၤသံသရၣ်ဝဲန့ၣ်လီၤ. အဝဲသ့ၣ်တၢၣ်ပီၣ်တၢၣ်ပီလိာ်သး, ဒီးတဲသကိးဘၣ်ဃးဒီး တၢ်ရဲၣ်တၢ်ကျဲၤလၢကမၤသံဝဲသရၣ်, ဒီးဟ့ၣ်ကူၣ်ဟ့ၣ်ဖးလိာ်ပသး. ဖဲဟါလီၤခီအဆၢကတီၢ်န့ၣ် ပှၤအိၣ်ခံဂၤ ပှၤတလးကူၣ်ခံဂၤန့ၣ် လဲၤကိးသရၣ်, ဒီးလဲၤတဲန့ၢ်ဝဲဒၣ်သရၣ်န့ၣ်လၢ အဝဲ တဝီသးပှၢ်န့ၣ်ကိးနၤ, တဝီသးပှၢ်န့ၣ် အဲၣ်ဒိးတဲတၢ်လၢနၤလီၤ, အဲၣ်ဒိးထံၣ်လိာ်သးလၢနၤ. ဖဲန့ၣ်ဆၢကတီၢ်န့ၣ် သရၣ်ဟီဒ်န့ၣ် ခီဖျိလၢမၤတၢ်သးခုကစီၣ်အဃိန့ၣ် ဆိကမိၣ်ဝဲလၢအဂ့ၤတပၤ, ဒီးပိာ်ထီၣ်ပှၤခံဂၤန့ၣ်ခံန့ၣ်လဲၤဝဲန့ၣ်, ဒီးပှၤမၢသရၣ်လဲၤလၢတၢ်မဲာ်ညါ, သရၣ်န့ၣ်လဲၤလီၤ လၢတၢ်သူၣ်စီသးဆှံန့ၣ်, ဒီးပှၤလၢအလီၢ်ခံခံဂၤဟီဒ်န့ၣ် အိၣ်ဒီးဃဲၤဖးထီဒီးနး, တၢ်ပှၤလၢညါန့ၣ် အါတက့ၢ် အိၣ်ဒီးဒီဖးထီ ကနၣ်အံၣ်မး, ပှၤခံဂၤန့ၣ် ဆိကမိၣ်လၢသးပူၤန့ၣ် သရၣ်ဝဲအံၤန့ၣ် လဲၤလၢတၢ်မဲာ်ညါ, သးကထုးအီၣ်ဒီးသးကကျီတဲာ်ကိာ်ဘိလီၤ. ဘၣ်ဆၣ်သနာ်က့န့ၣ် တၢ်လီၤလးမၤသးလၢသရၣ်ဝဲန့ၣ်လီၤ. ပှၤတလးကူၣ်ဝဲန့ၣ် ထုးထီၣ်ဒီသနာ်က့န့ၣ် ထုးဒီတန့ၢ်ဘၣ်. ခံဂၤလၢာ်န့ၣ် ထုးထီၣ်ဒီတန့ၢ်နီတဂၤဘၣ်, ဒ်သိးဒီးကမၤသံဝဲသရၣ်ဝဲန့ၣ် ကျဲဒီတဘိညါန့ၣ် လဲၤထုးထီၣ်ဒီထုးထီၣ်ဝဲတန့ၢ်ဘၣ်. တုၤလၢလဲၤတုၤလၢသဝီသးပှၢ်ဟံၣ်ခီၣ်ထံးန့ၣ် ထုးထီၣ်ဒီတန့ၢ်ဘၣ်. ဒီးပှၤခံဂၤန့ၣ် ဖဲလဲၤတုၤလၢသဝီသးပှၢ်ဟံၣ်အဆၢကတီၢ်န့ၣ် အဝဲသ့ၣ်ဘၣ်သရၣ်လၢတၢ်လၢမၤသးဒီးအဝဲသ့ၣ်ခံဂၤ လၢဟဲလၢကျဲအဆၢကတီၢ်လီၤ. အဝဲသ့ၣ်ဘၣ်သရၣ်န့ၣ် သရၣ်ဧၢ, ပဝဲပဒူပသဝီန့ၣ် ပတအဲၣ်ဒိးလၢတၢ်ဘူၣ်တၢ်ဘါအဂုၤအဂၤန့ၣ် ကဟဲနုာ်လီၤဘၣ်. ပအိၣ်ဒီးတၢ်ကူၣ်အၢကူၣ်သီလၢနဖီခိၣ်, ပအိၣ်ဒီးသးလၢကမၤသံကွံာ်နၤလီၤ. ဘၣ်ဆၣ်သနာ်က့န့ၣ် ဖဲပဟဲလၢကျဲအဆၢကတီၢ် ပတိာ်ပာ်လၢပကမၤသံနၤအဆၢကတီၢ်န့ၣ် ပထုးထီၣ်ဒီလဲၤကူၣ်သနာ်က့န့ၣ် ပထုးထီၣ်ပဒီတန့ၢ်ဘၣ်. မ့ၢ်အဘၣ်မနုၤလဲၣ်. အဝဲသံကွၢ်သရၣ်န့ၣ် မ့ၢ်အဘၣ်မနုၤလဲၣ်. သရၣ်ဒ်န့ၣ် ခီဖျိလၢမ့ၢ်ပှၤလၢအမၤကစၢ်တၢ်ဖံးတၢ်မၤအဃိန့ၣ် တဲပျးအီၤ, သးဝဲဒၣ်န့ၣ် သးမ့ၢ်ပှၤလၢအလၢပှဲၤဒီးသးစီဆှံ, သးမ့ၢ်ပှၤလၢအစူၢ်က့ၤနာ်က့ၤကစၢ်လၢအမ့ၢ်အတီတဂၤအဃိန့ၣ်, ကစၢ်လၢအမ့ၢ်အတီတဂၤန့ၣ် မၤစၢၤယၤလီၤ. ပနၢ်ဟူဘၣ်က့ၤလၢမုၢ်မဆါတနံၤညါ တလးကူၣ်သ့ၣ်တဖၣ်န့ၣ် ဘျၢက့ၤထံအါမး, ခီဖျိလၢ သးစီဆှံမၤတၢ်လၢပှၤလၢအမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ် အိၣ်ဒီးတၢ်သူၣ်လီၤသးအဂၢၢ်ကျၢၤလၢကစၢ်ယွၤတၢ်ဖံးတၢ်မၤအပူၤအဃိန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပဝဲဒၣ်သ့ၣ်တဖၣ်စ့ၢ်ကီး ဒ်ဖုသရၣ်ယူဒၤသၣ် သူၣ်လီၤတ့ၢ်န့ၢ်ပှၤတၢ်စူၢ်တၢ်နာ်လၢမ့ၢ်ဝဲဒၣ် သးလၢအအိၣ်ဒီးတၢ်ဆၢမီၤ, သးလၢအအိၣ်ဒီးတၢ်အဲၣ်တၢ်ကွံ, သးလၢအအိၣ်ဒီးတၢ်သူၣ်ဂၢၢ်သးကျၢၤအသိးန့ၣ်, ပကမ့ၢ်သကိးကစၢ်ယွၤအခ့အပှၤ, ပကမ့ၢ်သကိးကစၢ်ယွၤအပှၤဂီၢ်မုၢ်လၢအိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤ, တုၤလၢမုၢ်နံၤခံကတၢၢ်လၢကစၢ်ယ့ၣ်ၡူးခရံာ်ဟဲက့ၤဒီးစံးဘၣ်ပှၤလၢ ကုလၢအဂ့ၤဒီးကလုၢ်တီဧၢ, လဲၤနုာ်ဆူနတၢ်သးခုအပူၤန့ၣ်တက့ၢ်. ပဆၢဂ့ၤဆၢဝါလိာ်ပသးလီၤ. မ်ယွၤလၢအမူဝဲဒၣ်တၢ်ဆိၣ်ဂ့ၤဆိၣ်ဝါအထူးအတီၤအလၢပှဲၤ, ကလီၤဝါလၢယွၤအပှၤဂီၢ်မုၢ်ကိးဒံနီၢ်ဒဲးအလိၤ, စးထီၣ်ခဲကနံၣ်ဒီးဆူညါန့ၣ်တက့ၢ်. တၢ်ဘျုးဒိၣ်မး, ခဲအံၤပလီၢ်တၢ်ဆၢကတီၢ်လၢပှၤဖိလၢ်ဆ့ၣ်နီၤစုပူၤ.